ပာ်ဘၣ်ဂီၤလၢအဂ့ၤဒီပုၢ်ဝဲၢ်ကိးဒံကိးဂၤနီၤ, တနံၤညါအဂီၢ်ဒုး ကတဲမးယဲလဲၣ်, လဲၤမၤတၢ်မၤလၢတၢ်ယံၤ မၤဝံၤတမခၣ်နီၤ, နသ့ၣ်အိၣ်ဒံးတမခၣ်ဒံးမး လဲၤတချုးဒံးဘၣ်. တနံၤညါအဂီၢ်န့ၣ် အဝဲဒၣ် အိၣ်လၢဒၢးလီၤမး, အိၣ်လၢဒၢးန့ၣ် တမ့ၢ်လၢအိၣ်ခီလီၤလီၤယၤဘၣ်နီၤ, အိၣ်လၢဘၣ်မၤတၢ်စ့ၢ်ကီးလီၤနီၤ. ဘၣ်မၤတၢ်န့ၣ် မၤလံဒီပုၢ်ဝဲၢ်သ့ၣ်နီၤ, ခဲဒီပုၢ်ဝဲၢ်သ့ၣ်နၢ်တပၢၢ် ဘၣ်မၤတၢ်န့ၣ် တမ့ၢ်လၢမၤတၢ်မၤလၢတၢ်ကူတၢ်ကၤဘၣ်, အဝဲဒၣ်ပကီကဘျုးမးနီၤ. ခဲဂီၤ ဒီပုၢ်ဝဲၢ်သ့ၣ်နၢ်တပၢၢ် ဘၣ်မၤလၢတၢ်ဒုးဒၣ် အဝဲန့ၣ်ဒုး နသ့ၣ်ညါတၢ်လီၤမး, နသ့ၣ် မ့ၢ်တၢ်လိၣ်န့ၣ်တမ့ၢ်ဘၣ်မး, အဝဲဒၣ်ကီကဘျုးမးန့ၣ်. ပှၤလၢန့ၣ်အံၤ အဝဲဒၣ်ယနါအံၤမုၢ်လီၤအဲၣ်တ့ၢ်ကီကဘျုးပှၤ, ကနၤ အဝဲကဘျုးမးနီၤ, မုၢ်ဘ့ၣ်ဆဲးလီၤန့ၣ်ဖျါဝါနီၤ, အဝဲကဘျုးဒီပုၢ်ဝဲၢ်သ့ၣ်ဧၢနီၤ, ကနၣ်လီၤနီၤအံၤ, ပှၤဂ့ၤမးနီၤ, ဘ့ၣ်ဘ့ၣ်ကနၣ်လီၤ, တၢ်မ့ၢ်သးကဘျုးတဘျုးအခါအဂီၢ်ဒုး ပကတဲမၤယါလဲၣ်, မၤသးအလၢ်ဟဲပှၢ်ထီၣ်က့ၤနချီဒီး အဲၣ် ဘီဒိၣ်ဒိၣ်လီၤနၤ, အပှၢ်ထီၣ်ယဲနီၤ, နသ့ၣ် အခါန့ၣ် ပတဲလၢအလၢ်တဂ့ၤအီၤနီၤ, အံၤပဟးထုးန့ၢ်လၢအလၢ်ဂ့ၤဂ့ၤန့ၣ် ဘၣ်ပာ်လၢအဂ့ၤဒံးမး, မၤသး အကအိၣ်အက့ၢ်ဃ့ဘီဘီယါမး, တၢ်တဘျုးဂီၢ်နကဃုန့ၢ်လၢအဝဲဒၣ်ကတဲမၤယါလဲၣ်, လၢအတက့ၢ်ဃ့ဝဲအလၢ်ပြဲဒုးနဃုတဘၣ်ယဲဘၣ်နီၤ, တၢ်ပာ်ထီၣ်လၢန့ၣ်ဒၣ် အအိၣ်ဝဲဒၣ်တဃိလူၤတခါလၢ အလၢ်ကအိၣ်ယါတနီၤ အိၣ်ယါနသ့ၣ်နအီၣ်သ့မး, နသ့ၣ် အကအိၣ်ကျီၢ်ကျဲဃုမးနီၤ, လၢအဂ့ၤဒုးဒီးဂ့ၤကနၣ်နီၤ, ဒ်သိးအံၤဒၣ် ဒ်သိးတၢ်တဘ့ၣ်န့ၣ် ကနၣ်အဝဲ ဒ်သိးတၢ်တဘ့ၣ်နီၤ, အဝဲကနၣ်လီၤနီၤ, ဝဲန့ၣ် ဒီးအခံတူၢ်န့ၣ် အဘ့ၣ်ဘျ့မးနီၤ, အခံတၢ်ခံတူၢ်န့ၣ် တၢ်ဝံၣ်, နဟူဧါ, တၢ်ခံတၢ်လၢတၢ်ခံန့ၣ် တၢ်ဝံၣ်ကတၢၢ်တၢ်ခံန့ၣ်လီၤ, ဆီခံထိးဒီးဝံၣ်န့ၣ်ဧါ, လၢ ပိာ်မုၣ်ပှၢ်ခံ ပိာ်မုၣ်ပှၢ်ခံထိးဒီးမုာ် အဝဲယဲ, အဝဲပာ်မဲာ်ဝဲပှၢ်မၤမုာ်တဲတဲလီၤ, ကိးထီၣ်ပၠး ပှၤကိးသ့ၣ်နီၤ, ကိးကဘျုးလံ, အဝဲဘျုးလၢအလိၣ်ဒီး ပကတဲမၤလၢပှၤ, အဝဲကနၣ်နီၤ, ဝဲဘၣ်ချ့ထီၣ်ခဲခဲဒံး သ့ဃၢၤဝံၤလံနီၤ, ယသ့ဃၢၤကနၣ်လံ, အဝဲဒၣ် သ့ဃၢၤ နမ့ၢ်သ့ဃၢၤဘၣ် ဘၣ်ဘျီ မဲာ်ဖိမတၤဖိကဲထီၣ်အိၣ်ယဲမး, တၢ်ခဲလၢာ်န့ၣ် တၢ်ပာ်အိၣ်နာ်က့သ့ၣ်ခံဒီး အကအိၣ်ဒိၣ်ဒိၣ်ဆံးဆံးလီၤတဲာ်ဘျီန့ၣ်, ဒ်သိးလၢ ခါဝ့ၤခါဝီၤ ချၢချၢခီၣ် အဝဲဒၣ်ပာ်လၢမဲာ်တၢၢ်မဲာ်ဖိမတၤဖိလီၤတဲာ်, အဝဲဒၣ်ပၣ်ဃုာ်အိၣ်နီၤ, နသ့ၣ်ပဆူတမ့ၢ်လၢပ ဆွါယၤထံၣ်ဘ့ၣ်ထံၣ်ဘ့ၣ်မ့ၢ်ယီၤနီၤ, တၢ်ပလဲၤစုထံကျါဒီး ပဆဲးဆူ ဖျိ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 , လူဝဲထံဒီးဆဲးဆူဂၤထံၣ်ဖျိဖျိယၤန့ၣ်မးနီၤ, ဒ်သိးလၢမ့ၢ်အိၣ်ဒီး အဝဲဒၣ်ကၠီကွံာ်ဝဲတနီၤ တၢ်န့ၣ်, တၢ်န့ၣ်မး, မ့ၢ်လၢလီၤတဲာ်ဘၣ်ဘျီပာ် ဒ်သိးလၢ ပာ်ထီၣ်ဝဲဒၣ် ဟးက့ၤတဆဲးဆူဝဲသ့ဃၢၤယၤန့ၣ်ဘၣ် ခါန့ၣ်ဃိဒီး အီၣ်ဘၣ်ဘျီအိၣ်လၢမဲာ်မးနီၤ, မဲာ်ကအိၣ်ဒံးဒၣ် ဝံၤလီၤတဘျုးလၢ် တဘျုးလၢ်န့ၣ် ပကတဲမး ဒ်သိးလၢအအိၣ်မဲာ်ယံာ်ဒီး အကဲထီၣ်ကဆီအ့ၣ်မး, အဝဲဃိဒီးဒ်သိးလၢ အဝဲတၢ်တခါဃိဒီးဒ်သိးလၢ အဝဲဒၣ် ဒီပုၢ်ဝဲၢ်တဂၤ မၢလီၤဝဲ မၢလီၤဝဲဒီး အဝဲသီကဲဘှဲလီၤမး, မၤဝံၤဘျီချီဝံၤဘျီဒီး တံာ်တာ်တအါသီမး ဆူၣ်ဆူၣ်ခံသီသၢသီဒီးလွဲလီၤယၤန့ၣ်န့ၣ်ဧါ, မ့ၢ်လၢကဲထီၣ်ကဆီအ့ၣ်ဒိၣ်န့ၣ် အအိၣ်ဒံးဃီ ပကတဲမးလၢအိၣ် တၢ်ခံသၢန့ၣ် အိၣ်ဒံးဃီလၢ အလါဒိၣ်န့ၣ် အဝဲန့ၣ် ကဲထီၣ်တၢ်အဲၣ်လီၤဘၣ်, အဝဲန့ၣ်ပယီၤဖိတဲသွါဘံနီၤ တကဲထီၣ်တၢ်အဲၣ်လီၤဘၣ်, ဘၣ်မနုၤအဃိလဲၣ် အဝဲဒၣ်အအိၣ်ယံာ်ကလၢာ်က့ၤဒံးဧါ, မ့မ့ၢ်လၢနပာ်လၢအလါဒိၣ်န့ၣ် အဲၣ်ဒိး နဘၣ်ထုးထီၣ်ဆွါက့ၤလၢတၢ်ကံးညာ်ထံၣ်ဘ့ၣ်ထံၣ်ဘ့ၣ်န့ၣ် သူဃ့ဒ့န့ၣ် အနပာ်န့ၣ်ယါလီၤ, အအိၣ်ယၤန့ၣ် အိၣ်လၢထံလၢနိလီၤ, အဝဲဖုၣ်ကထၢသးဘျီ အခၢၣ်သးအိၣ်လၢထံဘျီ အဝဲတကဲထီၣ်တၢ်အဲၣ်ဘၣ် ပကတဲက့ၤမး ကဲထီၣ်တၢ်အဲၣ်ဘၣ်ဒ်သိးလၢအကဲထီၣ်က့ၤယါတၢ်ဟးဂီၤမးနီၤ, ဒီပုၢ်ဒီဝဲၢ်လၢပှ့ၤအီၣ်ဒူၣ်ဒီး ပှ့ၤအီၣ်ဝဲလၢလၢကျိၣ်လၢစ့နီၤ, တမ့ၢ်လၢအပှ့ၤဝဲဒၣ် ပကတဲမးလဲၣ်, အပှ့ၤအီၣ်ဝဲကလီကလးယွၤ ပှ့ၤလၢကျိၣ်လၢစ့ဒီး နဆါအီၤဒီးနဘၣ်မၤလၢအဂ့ၤစ့ၢ်ကီးလီၤနီၤ, မ့ၢ်လၢ ဝ့ၢ် ထဲဒၣ်ကတိၤဒုတမ့ၢ်ယဘၣ်နီၤ. ပှၤတကိးသ့ၣ်နီၤ, တဘျုးလၢကီကီက့ၤမးဝဲ, အဝဲလၢ ယမိၢ်ပှၢ်ကံတဂီၤညါအံၤ အဝဲဒၣ် အလူၤကလဲတဂၤမံမး, အလူၤကလဲမံဘျီဒီးဖီၣ်တၢ်ချုးယဲၢ်, မ့တမ့ၢ် မ့တမ့ၢ်ဘၣ်ဖီၣ်တၢ်လၢချုးဒီး အဝဲ မ့ၢ်တၢ်မံၤ ကီကဘျုးဃီဒီး အမုာ်တဘိမး ကတဲမ့ၢ် ဖိဒိၣ်ကီဘျုးမုာ်ယၤန့ၣ်, ဘၣ်လဲၣ်, ဆ့ၣ်နီၤအိၣ်ဘှံးဘၣ်နီၤ, အ့စ့လီၤမ့ၢ်ဧါ, တၢ်မုာ်န့ၣ်ဝဲန့ၣ်ဃုဘၣ်လၢၤဘၣ် လၢအမုာ်န့ၣ်အိၣ်ဒံးမနုၤလဲၣ်ဖိဒိၣ်, အိၣ်ဒံး, အမ့ၢ်ဘၣ်, အမုာ်န့ၣ်ပဒဲနၤန့ၣ်အိၣ်ဒံး, နကတဲဒံး တၢ်လၢအမုာ်န့ၣ် ပတဲန့ၣ် အိၣ်ဒီးတၢ်မံၤ, အလီၤနမံၤသွါတဂီၤန့ၣ်ပှၤ, လဲၤတၢ်အုးပှ့ၤ လဲၤတၢ်အုးပှ့ၤန့ၣ်, တၢ်အုးပှ့ၤန့ၣ် ဘၣ်လဲၤယၤန့ၣ် ဘၣ်လဲၤအီၤနီတဘျီန့ၣ် ပှၤလဲၤတၢ်အုးပှ့ၤပှၤတကိးသ့ၣ်, ပိာ်မုၣ်ပှၤကညီသ့ၣ်ညါတၢ်လၢလဲၤတၢ်အုးပှ့ၤ, အကန့ၣ်ဃီဒီး, ဝဲ တဲဝံၤတဲဝီၤအဂီၢ်ကၠီၤဂၤဖဲယၤလီၤ, ကဲထီၣ်တၢ်အဲၣ်ဒိၣ်ဒိၣ်လီၤတကိးသ့ၣ် တၢ်မၤခိၣ်ဒံးပှၤ, တဲတၢ်ကၢကလၢာ်ဒီးအဂီၢ်ဘၣ်က့ၤဖဲကစၢ်အံၤဒီးပှၤ, ပှၤ, တဘျုးလၢ်ဒိၣ်ဝဲဒုး, ကနၤ ဂ့ၤမး ဂ့ၤမး, နသ့ၣ်ဘျုးလၢ်ဒုးကအိၣ်ယၤလီၤမး တဲလၢဂ့ၤဂ့ၤမးတဲသ့ အလၢ်ဒုးဂ့ၤတၢ်တမီၢ်လီၤ. ပှၤတကိးသ့ၣ်ဘျီညါဒုးဝံၤလံနီၤအံၤ, အဝဲဒၣ် အိၣ်ဒီးကဘၣ်ချီက့ၤလီၤသ့ၣ်ညါဒုး, ကနၣ်တကိးကိးန့ၣ် ပှၤဂ့ၤမးနီၤ, အဝဲ, နသ့ၣ် တၢ်မနုၤဒုး ဘၣ်ချီဝဲဒုးချုးလၢၤဘၣ် ယကဘၣ်မၢပိာ်မုၣ်ပှၢ်ကွၢ်က့ၤလီၤ ယကဘၣ်လဲၤတၢ်ဘၣ်ဒံး, ဂ့ၤမးတကိးကိးနီၤ. ဝါ, ကတဲကယၤတကိးသ့ၣ်နီၤ, တၢ်မၤဒုး, ပကတဲမၤကုၢ်ဒီးပှၤကညီန့ၣ် ပကဘၣ်မၤလီၤ ပမ့ၢ်တမၤဒုး ပတအီၣ်ဘၣ်နီၤ, ပကဘၣ်ဖံးဘၣ်မၤဘၣ်လဲၤဘၣ်က့ၤလီၤ အအံၤန့ၣ် ကီဝံၤဘျီဒုး ကဘၣ်လဲၤဂၤတၢ်တပျၢ် ကဘၣ်လဲၤဃုဂၤဒၣ် လၢအဂၤတထံၣ်နီၤ, နသ့ၣ်တဘျုးဒၣ်အံၤ တဘျုးဒၣ်ဃီတပှဲၤဒံးဘၣ်မး, အန့ၣ်ကဃီဒံးလီၤ, အဝဲဒၣ်ကလဲၤဃုဒၣ်ဘျီကတဲလဲၣ် မ့မ့ၢ်လၢ ပှၤလၢ်ကျါဒုး ဘၣ်လဲၤဖးယံာ်ညါဒံးယဲ, ပတဲက့ၤမးလၢတနံၤညါဒီပုၢ်ဒီဝဲၢ်ကိးဒံဂၤလၢကွၢ်ယတၢ်မူနီၤ, စံးဘျုးသုတလၢကၠီဘၣ်နီၤ, မ်သုကအိၣ်မုာ်ဆိးပှၤကိးဒံကိးဂၤနီၤ, ယွၤဆိၣ်ဂ့ၤဘၣ်လၢဟံၣ်ဖိဃီဖိကိးဒံကိးဂၤ, မ့ၢ်တၢ်စံးဘျုး သုလံသးဒီဖျၢၣ်စ့ၢ်ကီးနီၤ, bye.